စီၣ်အိၣ်ဒံးတခါလၢ ဘၣ်ဒုးတဲ, ပမ့ၢ်တတဲဘၣ်န့ၣ် ပှၤဂၤတသ့ၣ်ညါဘၣ်. တၢ်လၢယၤအံၤ ယတဲဝံၤမး ယမၤတၢ်မုာ်, ယမၤမ့ၢ်ဝံၤမး ပှၤသ့ၣ်ညါက့ၤန့ၣ် တၢ်ကမၣ်ဟဲလီၤလၢယခိၣ်မး. ဒီး ဖုစတံအတၢ်အိၣ်မူ ပတဲဘျုးဘျုးတီတီလိၤလိၤလီၤနီၤ. စးထီၣ်လၢ ဖုမုၢ်ၡ့ သံသဒၣ်ဝဲပှၤ, အနီၢ်နီၢ်န့ၣ် လီၢ်လီၤန့ၣ် ဖုစံဝါန့ၣ် ကဘၣ်ထီၣ်, ကမျၢၢ်အဲၣ်အီၤ ပှၤသုးဖိအဲၣ်အီၤ, ဘၣ်မနုၤလဲၣ် ဖုစံဝါန့ၣ် အတၢ်အိၣ်မူန့ၣ် အိၣ်မူဝဲဒၣ်ဒ်သိး လီၤဂာ်သံသုး, သုးန့ၣ်ကဘၣ်အိၣ်မူယၤလဲၣ်, သုးန့ၣ်ဒ်သိးကမၤနၢၤဒုၣ်ဒါန့ၣ် ကဘၣ်သိၣ်ယၤလဲၣ်န့ၣ် အဝဲသိၣ်ဝဲ, နာ်က့ ပှၤအါဂၤ ဘၣ်သးအီၤ, ပှၤသုးဖိဘၣ်သးအီၤ, ဒီးဖုစတံဝဲဒၣ်အဲၣ်ဒိးထီၣ်, အနီၢ်နီၢ်န့ၣ် လဲၤတလီၤဘၣ်, ပှၤတထုးထီၣ်လဲၤဘၣ်, ပှၤတဘၣ်သးအီၤဘၣ်. အခါဝဲန့ၣ် ဘၣ်လၢ ယမၤန့ၢ် BDF တၢ်မၤဝဲတခါ, ဘၣ်ဃးလၢ စ့ကပူၤ အဆၢလီၤန့ၢ်အစ့ ဝ့ၢ်ကျိမုၢ်ဆ့လၢစကဲန့ၣ်, ယဆၢလီၤဝဲဖဲန့ၣ် ဘၣ်ဖီၣ်ဝဲဒၣ်ဖဲမၠၣ်ဝတံၤန့ၣ် ကျိ 21 ခိၣ်, ဒီး PC နၢ်အူန့ၣ် ယသကိးန့ၣ် အဝဲဘၣ်ဖီၣ်ဖဲန့ၣ်ဝံၤန့ၣ် အတဲဖျါဝဲလၢယၤ, ဒီးယကဲ DKBA, ပယီၤန့ၣ် အဃ့ယၤလၢ ဖုစတံ မ့ၢ်ဖုစတံဖီၣ်ဆ့ယၤ, ယဲတလဲၤဘၣ်. ဖုစံဝါသ့ၣ် ဖုနုဝ့သ့ၣ် တတူၢ်လၢၤဘၣ်. ပပှၤဒီးမ့ၢ်ကမၣ်ဒီးပကတူၢ်ဒၣ်ဝဲ, ဒီး ပကသိၣ်ဒၣ်ဝဲ, ကဆၢလၢ ဒုၣ်ဒါပယီၤကျါန့ၣ် ပပှၤန့ၣ်တညီဘၣ်. အဝဲန့ၣ် ဖုစံဝါ ဖုနုဝ့န့ၣ် ကဟုကယာ်ယၤ အဆၢကတီၢ်ဖဲန့ၣ်, ဒီး ယခွါဘျးနၢ်သ့ၣ်, ဒီး ယသမူသကိးဒူၣ်န့ၣ် အိၣ်လၢလီၢ်ခံလိာ်သးဆံးဘၣ်, ဒီး ဖုစံဝါန့ၣ် ဒုးထံၣ်ယၤဒီးအီၤ, ဒုးထံၣ်ဝံၤတၢ်သးဝံၤ ဖုစံဝါန့ၣ် ဒ်သိး ယကိးဘၣ်ဂ့ၤ, ဒ်သိးပှၤတသးက့ၣ်ယၤဘၣ်, ဒ်သိးပှၤတမၤဘၣ်ဒိဝဲထဲဝဲန့ၣ်, ဖုစံဝါန့ၣ် အတဲဝဲဒၣ် ဖုစတံန့ၣ်, ဒီး နဲဒၣ်ဒုးဆီဒီး ဖုမုၢ်ဆ့သံဒီးနဘၣ်ထီၣ်ဒီး ထီၣ်သ့ဒီး အပထီၣ်ဘူးအရၢပုၢ်ဒါ, တဲပတထီၣ်ဘၣ်ဝဲပရၤလၢပှၤဆိၣ်ပှၤဟီၣ်ခိၣ်ဒီတဖျၢၣ်ညါ, ဒီးဖုစံဝါတဲဝဲ ထီၣ်ကီ, ပနမ့ၢ်ထီၣ်ဒၣ်လဲာ်န့ၣ်, မ့ၢ်ထီၣ်န့ၣ် အဲၣ်ဒိးထီၣ်ခူသူၣ်ဒံးတဲဝဲ, ဖုစံဝါတဲ လိၣ်ထီၣ်ခူသူၣ်ဘၣ်, ထီၣ်လိၤလိၤဝံၤဒီး ဖုစံဝါန့ၣ် အတဲဝဲဒၣ် ဖုနဝ့ ဖုနဝ့ဒုးတၢ်, မ့ၢ်တဲလဲၣ် အထီၣ်ဘၣ် ဘိဆိ လၢယဃိလီၤ, ဖုစတံန့ၣ်, နာ်က့ တသ့ၣ်ညါက့ၤယတၢ်ဘျုးဘၣ်, တသ့ၣ်ညါက့ၤဖုစံဝါအတၢ်ဘျုးဘၣ်, တသ့ၣ်ညါက့ၤဖုနဝ့အတၢ်ဘျုးဘၣ်, အသးက့ၣ်ဒၣ်လဲာ်လီၤ, အတၢ်ကတိၤမုာ်မး ဖိဒါပုၢ်ဒါ လၢလီၢ်ခံကတၢၢ်မး, အဆဲးကွဲးဒီးမ့ၢ်အီၤလၢ, မ့ၢ်အီၤလၢတဲန့ၣ်အီၤ ကိးတဂ့ၤ, တၢ်ကိၢ်တၢ်ဂီၤတၢ်ကီတၢ်ခဲမ့ၢ်ဘၣ်န့ၣ် နအဲၣ်ဒိးကဘီယူၤဧါ, နအဲၣ်ဒိးနီၣ်ဂံၢ်ဧါ, ယကဆှၢန့ၢ်နၤ တဲဝဲ, အဝဲနာ်အီၤဝဲလဲာ်လီၤ အပၢ်မ့ၢ်အီၤလၢန့ၣ်, ကွၢ်ကွၢ်ဒီး အကၠူဝဲဒီးသံတခီဃဲၤဃဲၤ, ယမ့ၢ်တဲာ်တထံၣ်န့ၣ် ကတၢၢ်ခံကီၢ်ဒံး ပှၤအဲၣ်အီၤ တသ့ၣ်ညါပှၤတၢ်အဲၣ်ဘၣ်, အလူၤဃုသးက့ၣ်တၢ်, ခိၣ်နၢ်န့ၣ် စးထီၣ်လၢ ဖုစတံထီၣ်ဝဲဒၣ် DKBA ဘိဆိန့ၣ် တၢ်မုာ်တၢ်ခုၣ်အိၣ်ဘျီဘျီဧါ, ထဲတၢ်ကိၢ်တၢ်ဂီၤလီၤ, ကလဲၤအိၣ်ဖှိၣ်ဒီးပယီၤဧါ, ကလဲၤမၤမနုၤလဲၣ်, တတဲပီၢ်ဝဲဘၣ်, ဒီးအဖိအလံၤလၢဖီလာ်န့ၣ် မၤဒၣ်ဝဲအကျိၤကျါ လဲၤဒၣ်ဝဲအကျိၤကျါ, ပြဿနာမ့ၢ်ထီၣ်ဖဲန့ၣ် အဖိအလံၤန့ၣ် အမံၤဟးဂီၤဖဲန့ၣ် ဒီဒူၣ် ဒိၣ်ဘၣ်, နာ်က့ ယဆိကမိၣ်ဒုး မုၢ်တနံၤဒုး တယဲၢ်ဘၣ်ဒုး အဝဲမ့ၢ်ထံၣ်ဘၣ်ဝဲ မ့ၢ် နၢ်ဖးအနၢ်ၡံ အတၢ်စိတၢ်ကမီၤဒိၣ်ဧါ, မ့ၢ်ပှၤကညီ ပှၤဒူပှၤဃိၤအသွံၣ်အံၤ အစိကမီၤဒိၣ်ဧါဒုး ကထံၣ်ဘၣ်ဝဲယၤဒီး ပမ့ၢ်သးက့ၣ်ဘၣ်ဒ်သိးအသးက့ၣ်ဘၣ်န့ၣ် ပမၤန့ၢ်လီၢ်ကဝီၤလၢမုၢ်ဆ့လီၤ. ယတဲဘူၣ် ပဝဲဒၣ်ပတသးက့ၣ်အီၤဘၣ်. ပအဲၣ်အီၤ ပှၤကညီအသွံၣ်, ပအဲၣ်အီၤဒ်သိးပဒီပုၢ်ဒီဝဲၢ်, မ့ၢ်အပှၤဒုးန့ၣ် ဆၢခူသူၣ်ပယီၤ, အပှၤန့ၣ်ဘၣ်အိၣ်ကီၢ်တၢ်န့ၣ်တမုာ်လၢၤဘၣ်. အဲၣ်ဒိးဟးဒီး အဲၣ်ဒိးစံၣ်ဖျိး အိၣ်ဒီဒူၣ်, နာ်က့ ပပှၤကညီအံၤန့ၣ် အနီၢ်နီၢ်န့ၣ် တၢ်ဃူတၢ်ဖိးန့ၣ် ပအဲၣ်ဒိးထံၣ်မး, နတဲသးလၢမၤတၢ်ဒီးထံကီၢ်ဒီးပှၤကလုာ်အဂီၢ်, အဝဲတမ့ၢ်မၤတၢ်ဒီးထံကီၢ်ဒီးပှၤကလုာ်အဂီၢ်, မၤတၢ်ဒီးထံကီၢ်ဒီးပှၤကလုာ်အဂီၢ်ဒီး ဘၣ်ဒီးလၢကလုာ်လံမးပှၤကညီဒုး အသ့မၤတၢ်န့ၣ် ဘၣ်စံၣ်ဖျိး ယဆိကမိၣ် ဖုသတံဟံၣ်န့ၣ် RPG မ့ၢ်လီၤလၢတဖျၢၣ်ခံဖျၢၣ်ဒီး မ့ၢ်ပီၢ်ယီၤသးဒ်ကစဲးခံလၢအဂီၢ် ယဲသ့ၣ်ညါယုာ်ဘၣ်နီၤ. ပှၤကညီဒီး အီၣ်မ့ၤဝါ, အီၣ်တၢ်ခိတၢ်သွဲ, အီၣ်ကမျၢၢ်အကပၢၤ, အီၣ်ကမျၢၢ် တၢ်ခိတၢ်သွဲ, မၤနၢၤအဂ့ၤကမျၢၢ် လံအဂ့ၤကမျၢၢ်, မ့ၢ်အပံဒံးဧါ, ဒ်ယၤန့ၣ်, အိၣ်မူအမ့ၢ်ဂ့ၤယံၤ, မ့ၢ်တဂ့ၤဘၣ်န့ၣ် တၢ်အၢတၢ်သီ, တၢ်တီတၢ်လိၤအကျဲလဲၣ်အကျဲလဲၤဒၣ်ဝဲလီၤ. ဖုသတံမၤသးအံၤ အဖိအလံၤ အသးဘၣ်ဖှီၣ်, ကဲထီၣ်တၢ်သးသူၣ်ဘၣ်ဒိသးဘၣ်ဒိလီၤမုၢ်လီၤဖးဒီဒူၣ်လံ. ပှၤကညီအံၤ ယအဲၣ်ဒိးဒုးတဲနၢ်ဟူဖုသတံဒီး အာဏာရှင် အာဏာယူ န့ၣ်, ကီၢ်ပယီၤလၢယိၤကီၢ် နသုဖီၣ်စု သုမၤကပျီၤသ့, လၢကီၢ်ဃၢန့ၣ်အိၣ်ဒီဒူၣ်လံ, တသံဘၣ်တပျီၤဘၣ်. လၢကီၢ်ဃၢန့ၣ် သူၣ်ဘၣ်သးစၢ်ဒူၣ်န့ၣ် အစံၣ်ဒၢခါသဲးတၢ်လီၤ. အဝဲထီၣ်တၢ်မၤလိ, ကဲထီၣ်အမဲရကၤသုးခိၣ်, ကဲထီၣ်ခးကျိဖးဒိၣ်, နီၢ်ကဘီယူၤ, နီၢ်သဲကါ, သ့, အိၣ်ဒီဒူၣ် တလိၣ်ပာ်ဆံးဘၣ်နဝဲ, နပာ်ဆံးန့ၣ် နကျဲကမၣ်လီၤ. ယအဲၣ်ဒိးဒုးသ့ၣ်ညါကမျၢၢ်, နီၤဖးတံၢ်ဖဲ, ပဲာ်ထံနီၤဖးက့ၤဖဲန့ၣ်, မ့ၢ်မတၤဘၣ်မတၤကမၣ်န့ၣ်, နာ်က့ယၤန့ၣ် ပှၤမူဒါပှၤအၢပှၤသီယတပျံၤဘၣ်. တၢ်လၢပှၤအၢပှၤသီ ပှၤဒူပှၤကိးန့ၣ် အသးဘျၢ တဲသးတီ, တဲဒီးတထံၣ်ဒီးမၤတထံၣ်လီၤ. နာ်က့ပှၤတၢ်အကတိၤမုာ်လၢအသးက့ၣ်န့ၣ်ယပျံၤ, တဲနၤမုာ်လၢနလီၢ်ခံ မၤတ့ၢ်က့ၤနၤ, အဝဲန့ၣ် နာ်က့ယပျံၤနာ်က့လိၣ်ဘၣ်, ပပျံၤနာ်က့ ပတၢ်ပျံၤတၢ် တၢ်ပှ့ၤတၢ် အကျဲတအိၣ်လၢၤဘၣ်, ပလဲၤတဘၣ်လၢၤဘၣ်, ပက့ၤဒီးဟီၣ်ခိၣ်တအိၣ်လၢၤဘၣ်, ပဘၣ်မၤယဲလၢမၤဘၣ်ယံၤဘၣ်, နာ်က့ဒီး မုၢ်တနံၤဒုး ချံဒီးတနံၤဒုး ကဘၣ်ဟဲက့ၤထံၣ်က့ၤသးယၤဒီး အဲၣ်ဒိး ယအဲၣ်ဒိးဒုးသ့ၣ်ညါ ကမျၢၢ် ဟီၣ်ခိၣ်ဒီတဖျၢၣ်ဒီးနီၤ တကြၢးတၢ်ဂ့ၢ်အဒိၣ်ထီၣ်တကဲထီၣ်ဒံးဘၣ်န့ၣ် ယအဲၣ်ဒိးဒုးသ့ၣ်ညါဆူနသု, မ့ၢ်ကဲထီၣ်သၢဖျၢၣ်ဒီး ထံၣ်သ့တၢ်ကမၣ်ဂ့ၤ, ထံၣ်သ့တၢ်အၢတၢ်သီတဂ့ၤ, ယဲယမၤန့ၣ် ယအဲၣ်ယပှၤကလုာ်, ယအဲၣ်ယသူၣ်ယထံ, ယအဲၣ်ကမျၢၢ်, ယထံကမျၢၢ်ဘၣ်ကီဘၣ်ခဲန့ၣ် ယကွၢ်တမုာ်ဘၣ်, ယဂုာ်ကျဲးစၢးလီၤ. မ့ၢ်ခဲလၢာ်ပှဲၤတၢ်ယုၢ်အပာ်ကဲကိးဂၤဒဲး ဟီၣ်ခိၣ်ဒီတဖျၢၣ်ကမျၢၢ်သ့ၣ် ဒီပုၢ်ဒီဝဲၢ်သ့ၣ်,